မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး နတၢ်အိၣ်မူအဂ့ၤကတၢၢ်အခဲအံၤ Your Best Life Now အဆၢဒိၣ် 27 လၢအမ့ၢ်ဝဲဒၣ် Keep Your Heart of Compassion Open, Keep Your Heart of Compassion Open, ပျဲနတၢ်သးအိၣ်မၤစၢၤတၢ်အသးအိးထီၣ်အသး, နသးလၢအအဲၣ်ဒိးမၤဘျုးမၤဖှိၣ်မၤဂ့ၤတၢ်သးဝဲန့ၣ်န့ၣ် နကဘၣ်ပျဲအိးထီၣ်အသးအံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မုၢ်မဆါတနံၤ ပအိၣ်လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ်အညါပူၤဒီး ပကမၤစၢၤပှၤအဂီၢ်, တဘျီတခီၣ်ဒီးပသးန့ၣ် ကးတံာ်ဃာ်အသး ဃံးတံာ်ဃာ်အသး ပကဘၣ်မၤဒ်လဲၣ် ပတဲတဘၣ်. ဘၣ်ဆၣ်က့န့ၣ်ဒီး တနံၤအံၤတၢ်မၤလိ ပကပျဲတၢ်သးအိၣ်မၤစၢၤပှၤအသးအံၤန့ၣ် အိးထီၣ်အသး တဘိယူၢ်ဃီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢန့ၣ်မ့ၢ်ဝဲဒၣ်ဖဲ လံာ် 1 ယိၤဟၣ် အဆၢဒိၣ် 3 အဆၢဖိ 17 လၢအစံးဝဲဒၣ်, ပှၤလၢအအီၣ်ကုၢ်အီပှဲၤ, ဒီးထံၣ်အဒီပှဲၤန့ၢ်တၢ်အလီၢ်အိၣ်, ဒီးတသးကညီၤဘၣ်အီၤဘၣ်န့ၣ်, ယွၤအတၢ်အဲၣ်အိၣ်ဝဲဆိးဝဲလၢအပူၤဒ်လဲၣ်. ခီပညီန့ၣ် ပှၤလၢအအိၣ်ဒီးတၢ်ထူးတၢ်တီၤလီၤ. အဝဲထံၣ်ဘၣ်ဝဲဒၣ်အဒီပှဲၤတဂၤ, ဘၣ်ခီပညီဘၣ်ကီဘၣ်ခဲ, အဝဲထံၣ်န့ၢ်အဒီပှဲၤ တၢ်အလီၢ်အိၣ်နီၤ, ဒီးထံၣ်အဒီပှဲၤန့ၢ်တၢ်အလီၢ်အိၣ်, ဒီးတသးကညီၤဘၣ်အီၤဘၣ်န့ၣ် ယွၤအတၢ်အဲၣ်တၢ်ကွံအိၣ်ဝဲ. အဃိသတးန့ၣ် ဒ်သိးပကသ့ၣ်ညါလၢယွၤအတၢ်အဲၣ်တၢ်ကွံအိၣ်လၢပပူၤန့ၣ်န့ၣ်, ပကဘၣ်အိးထီၣ်ပသး လၢအသးအိၣ်မၤစၢၤပှၤ ပတၢ်အိၣ်ကစီဒီလီၤ. ဘၣ်ဆၣ်က့န့ၣ်ဒီး အဃိသတးန့ၣ်ဒီး ယတဲပဝဲကီၢ်ဖိကီၢ်လံၤသ့ၣ်တဖၣ် တဘျီတခီၣ်န့ၣ် ပတဲလၢပသးန့ၣ်န့ၣ် ဃံးတံာ်ဃာ်အသး, ပသးန့ၣ်န့ၣ် ကးတံာ်ဃာ်အသး, ပသးန့ၣ်န့ၣ် ဆွံတံာ်ဃာ်အသး, ပသးန့ၣ်တဘျီတခီၣ်န့ၣ် ကိၤတံာ်ဃာ်အသး. အဃိသတးန့ၣ်န့ၣ်ဒီး ပကဘၣ်မၤကပုာ်လီၤက့ၤပသးသ့ၣ်တဖၣ် လၢတၢ်မၤဂ့ၤမၤစၢၤဒီးပကွၢ်ဒီးမ့ၢ်အီၤလီၤ. ပဝဲပှၤကညီဘျၢထံခဝ့ၡၢၣ်ပအိၣ်ဒီးပှၤဘၣ်ကီဘၣ်ခဲသ့ၣ်တဖၣ် ကီၢ်စ့ၢ်ကီးန့ၣ် ဟ့ၣ်ထီၣ်တၢ်မၤစၢၤအါအဂီၢ် တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး အဝဲန့ၣ် ပတဃံးတံာ်ပသးဘၣ်, ပမၤစၢၤလိာ်ပသး, ပမ့ၢ်လိၣ်ဘၣ်ဒ်လဲၣ်ဒ်လဲၣ်ဒီး အဝဲကီၢ်ခိၣ်ကီၢ်နၢ်သ့ၣ်တဖၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ် လဲၤသကိးမၤသကိးဝဲ, ဒီးလံာ်စီဆှံကၠိစ့ၢ်ကီးန့ၣ်အိၣ်ဒီး တၢ်မၤဘူၣ်မၤတီၢ်လၢတၢ်မၤစၢၤပှၤဘၣ်ကီဘၣ်ခဲသ့ၣ်တဖၣ် အဝဲဒီး အခီပညီတၢ်သးအိၣ်မၤစၢၤတၢ်, တမ့ၢ်ပှၤအခီပညီန့ၣ် လိၣ်ဘၣ်ဒ်အံၤဒ်အံၤ သုကဘၣ်မၤစၢၤ သုမၤစၢၤတသ့ တမ့ၢ်ဒ်န့ၣ်ဘၣ်, လၢဒၣ်တၢ်သူၣ်အိၣ်သးအိၣ်အပူၤအံၤန့ၣ်လီၤ. ဖဲအံၤန့ၣ်န့ၣ် အဝဲပာ်ဖျါထီၣ်ဝဲဒၣ် တဘျီန့ၣ် ကၠိတခီဒီးအပၢ်န့ၣ်လဲၤတၢ်လၢကဘီယူၤပျီ, ဒီးကဘီယူၤအံၤန့ၣ်န့ၣ် တၢ်ကီတၢ်ခဲအိၣ်တစဲးဒီး အဝဲသ့ၣ်ဘၣ်ဆီၣ်လီၤဝဲဖဲတၢ်လီၢ်တတီၤဒီး ဖဲန့ၣ်ပှၤဘှီကဘီယူၤခ့ခါဆၢကတီၢ်န့ၣ်ဒီး အခီပညီန့ၣ် ပှၤလၢအလဲၤဆူတၢ်လီၢ်အဘူးအယံၤအိၣ်န့ၣ်ဒီး ဘၣ်ဆၣ်န့ၣ် ကၠိန့ၣ်ထံၣ်ဝဲဒၣ်လၢ အပၢ်တဂၤန့ၣ် ကတိၤတၢ်ဒီးပှၤသးစၢ်ဖိတဂၤ, ပှၤသးစၢ်ဖိတဂၤန့ၣ် လဲၤတၢ်ဒီး တၢ်ကီတၢ်ခဲအိၣ်လၢအဂီၢ်ဒီး ကဘၣ်က့ၤဆူအမဲရကၤန့ၣ် အကျိၤတအိၣ် အစ့တအိၣ်ဒီး ဘၣ်ကီဘၣ်ခဲ, ဒီးအဝဲကတိၤတၢ်လၢပှၤသးစၢ်ဖိတဂၤန့ၣ် ဃဲဃဲ, ဒီးအဝဲတဲဒၣ်လၢအဝဲ သးကက့ၤဆူအဟံၣ်လၢကီၢ်အမဲရကၤအပူၤလီၤ. ဘၣ်ဆၣ်အတိၤတဖၣ်လၢာ်ကွံာ်ဝဲဒၣ်န့ၣ်လီၤ. အဝဲအိၣ်ဖဲအံၤ 2 နွံဘျဲၣ် ထဲတဂၤဧိၤဘၣ်ကီဘၣ်ခဲ, အဃိသတးန့ၣ်ဒီး အပၢ်တဲယဟ့ၣ်အီၤစ့အလၢပှဲၤ ကက့ၤဆူအဟံၣ်လီၤ. အဝဲအံၤန့ၣ် လဲၤတၢ်က့ၤတၢ်, ဘၣ်ဆၣ်က့အိးထီၣ်အသးလၢကမၤစၢၤပှၤ ပှၤတဃ့အီၤဘၣ်. မ့မ့ၢ်ယဖိခွါတဖၣ်အကျါတဂၤန့ၣ် ယကမၤဒ်လဲၣ်. အဝဲန့ၣ်န့ၣ် compassionate စံးန့ၣ် ပသူၣ်အိၣ်သးအိၣ်တၢ်အဒိသူၣ်ဒိသးနီၤ ဒ်န့ၣ်စ့ၢ်ဒီး မ့မ့ၢ်သးဖိခွါအကျါတဂၤအဃိ သးကမၤဒ်လဲၣ်. အဃိသတးန့ၣ်ဒီး အဝဲဒၣ်ဟ့ၣ်မၤစၢၤဝဲဒၣ် လၢပှၤသးစၢ်တဂၤအံၤကက့ၤဝဲဒၣ်ဆူ အခီပညီန့ၣ် အဟံၣ်အဃီ တၢ်လၢအလိၣ်အလၢပှဲၤအံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် တၢ်သ့တူၢ်ဘၣ်တၢ်ဒ်ပှၤဂၤတူၢ်ဘၣ်ဝဲအသိး the ability of empathize, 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 အခီပညီ ပကသ့တူၢ်တၢ် ဒ်ပှၤဂၤတူၢ်ဘၣ်အသိး ဘၣ်ကီဘၣ်ခဲအသိး, ပဖိသၣ်ခါဒ်လဲၣ် ပမိၢ်မ့ၢ်တဲယုာ်ပှၤတၢ်တဲ, ဖိလၢအခီပညီန့ၣ် ပှၤဘၣ်ကီဘၣ်ခဲအဂ့ၢ်ဒီး အဝဲအံၤလၢ ပမဲာ်ထံလီၤလီၤ ပဖိသၣ်အခါန့ၣ် ပတူၢ်တၢ်သ့နီၤ. ဘၣ်ဆၣ်ပှၤန့ၣ် အခဲအံၤတဘျီဃီန့ၣ်ဒီး တၢ်ကီတၢ်ခဲဆဲ တၢ်တံာ်မုၢ်တံာ်တာ်ယဲအိၣ်အမျိုးမျိုးဒီး ပမဲာ်ထံကလီၤယဲအဂီၢ်န့ၣ် တဘျီတခီၣ်န့ၣ်ဒီး ထဲဒၣ်ပနၢ်ဟူဒၣ်တၢ်ကီတၢ်ခဲ တၢ်တတီတလိၤဒီး ပသူၣ်ထီၣ်သးထီၣ်က့ၤန့ၣ်နီၤ. အဃိသတးန့ၣ်န့ၣ် တၢ်မၤလိတၢတမံၤန့ၣ် တဲဒၣ်လၢ တၢ်သ့တူၢ်ဘၣ်တၢ်ဒ်ပှၤဂၤတူၢ်ဘၣ်ဝဲအသိး, တၢ်သ့အိၣ်လၢပှၤဂၤအလီၢ်ဒီး တူၢ်ဘၣ်တၢ်ဒ်ပှၤတဂၤအံၤန့ၣ် အသးကဘၣ်ဒိဝဲထဲလဲၣ်, အသးကတမုာ်ဝဲထဲလဲၣ်, အသးကဘၣ်ဖှီၣ်ဝဲထဲလဲၣ်, အသးကဘၣ်နးဝဲထဲလဲၣ်, အဝဲ တၢ်သ့တူၢ်ဘၣ်တၢ်ဒ်ပှၤဂၤတူၢ်ဘၣ်အသိးဒီး အခီပညီဒ်သိး မုၣ်ကမဲတဂၤ ဟဲအဖိခွါဖိထဲတဂၤဖိန့ၣ်န့ၣ် စူးကွံာ်သးဒီး အဝဲတူၢ်ဘၣ်တၢ်ဒ်လဲၣ်န့ၣ် ကစၢ်သးဘိယ့ၣ်ၡူးခရံာ်သ့ၣ်ညါ, ဒီးကစၢ်ယ့ၣ်ၡူးခရံာ်မၤဘျါက့ၤ မၤမူထီၣ်က့ၤဝဲန့ၣ်လီၤ. တၢ်မၤလိခံမံၤတမံၤန့ၣ် ဟီၣ်ခိၣ်အံၤလိၣ်ဘၣ်ဝဲနီၢ်နီၢ် လၢကလဲၤခီဖျိဘၣ်ဝဲ ယွၤအတၢ်အဲၣ်ဒီးယွၤအတၢ်သူၣ်အိၣ်သးအိၣ်တဖၣ်န့ၣ်လီၤ. ဟီၣ်ခိၣ်တဘ့ၣ်အံၤန့ၣ် မုၢ်မဆါတနံၤညါထဲဒၣ်အတၢ်ကျဲးစၢးဒၣ်ဝဲ, အတၢ်ကျဲးစၢးဒၣ်ဝဲဒီးဆိကမိၣ်လၢတၢ်ကလဲၤထီၣ်လဲၤထီ တၢ်ကအီၣ်ကုၢ်အီပှဲၤ, ဒီးလၢတၢ်ကူၣ်ဘၣ်ကူၣ်သ့လၢတၢ်ကျဲးစၢး ဒီးလၢစဲးဖီကဟၣ် လၢ technology ဆၢ technique ဆၢ အမျိုးမျိုးန့ၣ်ဒီးကျဲးစၢးဝဲ, ဘၣ်ဆၣ်က့န့ၣ်ဒီး ယွၤအတၢ်အဲၣ်တၢ်ကွံ ယွၤအတၢ်သူၣ်အိၣ်သးအိၣ်န့ၣ် အဝဲအံၤန့ၣ် တကလၢာ်ဘၣ်ဝဲဒံးဘၣ်. ဒီးအခီပညီလဲၤဒၣ်လဲၤဒၣ် အတၢ်ကျဲးစၢးဒၣ် ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်သူၣ်အိၣ်သးအိၣ် ယွၤအတၢ်သူၣ်ကညီၤသးကညီၤ တၢ်ဝဲဆၢန့ၣ်န့ၣ် ဒိၣ်ဝဲလၢပဂီၢ်ထဲလဲၣ်န့ၣ်န့ၣ် အဝဲအံၤန့ၣ် ကစၢ်သးဘိယ့ၣ်ၡူးခရံာ်ဟဲလီၤတူၢ်သံအသး အဝဲဆၢန့ၣ် လိၣ်ဘၣ်ဝဲဒၣ်လၢ ဟီၣ်ခိၣ်ကကလၢာ်ဘၣ်ဝဲ လိၣ်ဘၣ်ဝဲနီၢ်နီၢ်လၢ ကလဲၤခီဖျိဘၣ်ယွၤအတၢ်အဲၣ် ယွၤအတၢ်သူၣ်အိၣ်သးအိၣ်တဖၣ်န့ၣ်လီၤ. The world is desperate to experience the love and compassion of God. ယွၤအတၢ်အဲၣ်ဒီးယွၤအတၢ်သူၣ်အိၣ်သးအိၣ်ဘၣ်ဝဲန့ၣ် ဟီၣ်ခိၣ်အံၤန့ၣ် လိၣ်ဘၣ်ဝဲဒၣ်လၢကကလၢာ်ဘၣ်ဝဲတၢ်ဝဲန့ၣ်အံၤန့ၣ်လီၤ. ဟီၣ်ခိၣ်အံၤန့ၣ် ကလၢာ်ဘၣ်ဒၣ်ထဲဒၣ်တၢ်မၤနၢၤလိာ်သး, တၢ်ဆီၣ်ဘံၣ်ဆီၣ်ဘၢလိာ်သး, တၢ်ဒုးတၢ်ယၤ, တၢ်မၤသံမၤဂီၤ, တၢ်စိတၢ်ကမီၤ, တၢ်ထူးတၢ်တီၤ, အဝဲပှၤဂၤအတၢ်ထူးတၢ်တီၤမ့ၢ်အိၣ်ထဲန့ၣ် ပဝဲပကမၤအါထီၣ်ပတၢ်ထူးတၢ်တီၤထဲန့ၣ်, ပှၤဂၤအစိကမီၤမ့ၢ်အိၣ်ထဲန့ၣ် ပကမၤအါထီၣ်ပစိကမီၤထဲန့ၣ်, တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ် လၢအမၤမုာ်မၤခုၣ်က့ၤပှၤန့ၣ် ဟီၣ်ခိၣ်အံၤန့ၣ် လိၣ်ဘၣ်ဝဲဒၣ်လၢ ကကလၢာ်ဘၣ်ဝဲဒၣ်အံၤန့ၣ်လီၤ. အဝဲတၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ် ပလိၣ်ဘၣ် တွၢ်ကွၢ်စိဃီတၢ်ဆူးတၢ်ချၢ လၢပကကဲထီၣ်ပှၤ ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်လီၤ. အခီပညီန့ၣ် ပသးန့ၣ်ကကလၢာ်ဘၣ်တၢ် ဒီးပကဘၣ်ကွၢ်ထီၣ်တၢ်ဆူးတၢ်အချၢ, အဝဲအံၤန့ၣ် ပလိၣ်ဘၣ်တၢ်ကွၢ်ဃီတၢ်ဆူးတၢ်ချၢ လၢပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ်လီၤ. We need to be on the outlook for people we can bless. ဒ်သိးပသုကဲထီၣ်တၢ်ဆိၣ်ဂ့ၤအဂီၢ်န့ၣ် ပကဘၣ်ကွၢ်ထီၣ်တၢ်လၢတၢ်အချၢ, ပှၤဂၤအတၢ်လိၣ်ဒ်လဲၣ်, အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အိၣ်ဒ်လဲၣ်, အတၢ်ကီတၢ်ခဲအမဲာ်ထံမဲာ်နိသ့ၣ်တဖၣ်အိၣ်ဒ်လဲၣ်န့ၣ် လိၣ်ဘၣ်ဝဲဒၣ်လၢပကကွၢ်ဃီတၢ်, ဒီးပကွၢ်ဃီတၢ်ထဲလၢ ပတၢ်ကရၢကရိ ဒီးပတၢ်အိၣ်အသး ဒီးပစိပကမီၤ ဒီးပသုပသံၣ် တၢ်မုာ်တၢ်ဘိသ့ၣ်တဖၣ်န့ၣ် ပသုမုၢ်သံၣ်ဘိသ့ၣ်တဖၣ်ဒီး အခီပညီတၢ်သူၣ်ထီၣ်သးဟ့ သူၣ်က့သးကါသ့ၣ်တဖၣ် တဂၤဒီးတဂၤလၢအိၣ်လၢပပူၤ မၤတမုာ်အသးထဲအံၤ မၤကီမၤခဲယၤထဲအံၤ, အဃိသတးန့ၣ် ပကကွၢ်ဃီတၢ်ဆူပှၤဂၤအတၢ်လိၣ်ဘၣ်သ့ၣ်တဖၣ် အဝဲအံၤန့ၣ် လိၣ်ဘၣ်တဖၣ်အဂီၢ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤ ဟံးန့ၢ်တၢ်ဆၢကတီၢ်လၢတၢ်ဒိကနၣ်တၢ်အဂီၢ်တက့ၢ်. နသးညါပူၤစ့ၢ်ကီးန့ၣ်ဒီး နကဘၣ်ကလၢာ်ဘၣ်တၢ်, နကဘၣ်အိးထီၣ်နသး, ဒီးဒ်န့ၣ်အသိးဒီးနကဘၣ်ဒိကနၣ်, နကဘၣ်ဒိကနၣ်ပှၤဂၤ အတၢ်ကီတၢ်ခဲ အတၢ်ကိၢ်တၢ်ဂီၤ, ဒီးအတၢ်တူၢ်ဘၣ်ခီၣ်ဘၣ်တဖၣ် နာ်ဝဲထဲလဲၣ်ထဲလဲၣ်, take time to be listen, take time to listen. ပဘၣ်ဒိကနၣ်ပှၤဂၤ အတၢ်ကီတၢ်ခဲ အတၢ်တံာ်မုၢ်တံာ်တာ်သ့ၣ်တဖၣ်, အတၢ်နးတၢ်ဖှီၣ်, ဒီးလၢအဘၣ်လဲၤခီဖျိသ့ၣ်တဖၣ်, ပှၤတနီၤနီၤန့ၣ် ဟံၣ်ဖိဃီဖိလီၤမၢ်ကွံာ်, ပှၤတနီၤနီၤဒီး ခီပညီတၢ်ဖံးတၢ်မၤလီၤမၢ်ကွံာ်, ပှၤတနီၤနီၤဒီး ကဘၣ်အိၣ်ယံၤအိၣ်လီၤဖးလီၤသးတကိး, ပှၤတနီၤနီၤဒီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်ကအိၣ်ဝဲအဃိသတးန့ၣ်ဒီး ပကဘၣ်ကနၣ်, ပှၤသ့ၣ်တဖၣ်အံၤအတၢ်စံးတၢ်ကတိၤသ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် တၢ်တုၤအိၣ်ပှၤဂၤန့ၣ်လီၤ. Reaching out အဃိပသးညါပူၤကအိၣ်ဘၣ်အိၣ် ပကဘၣ်ကွၢ်ထီၣ်တၢ် ပကဘၣ်ဒိကနၣ်ဒီး အဃိပကဘၣ်လဲၤတၢ် တုၤအိၣ်ဆူပှၤဂၤလၢအဘၣ်ကီဘၣ်ခဲသ့ၣ်တဖၣ်အအိၣ်အံၤန့ၣ်လီၤ. အခီပညီန့ၣ်န့ၣ် ပမ့ၢ်တလဲၤအဃိသတးန့ၣ်န့ၣ်ဒီး ပှၤလၢအကလဲၤတုၤအိၣ်ပှၤသ့ၣ်တဖၣ်န့ၣ်တအိၣ်ဘၣ်. အဃိသတးန့ၣ် ပဘၣ်လဲၤတုၤအိၣ် ပှၤလၢအဘၣ်ကီဘၣ်ခဲသ့ၣ်တဖၣ် ဘၣ်နးဘၣ်ဖှီၣ်သ့ၣ် မုၢ်မဆါညါ ပှၤလၢအလဲၤတုၤအိၣ်တၢ်သ့ၣ်တဖၣ်စ့ၢ်ကီးန့ၣ်ဒီး ဘၣ်ကီဘၣ်ခဲအီၤလီၤ. ဒ်လဲၣ်ဒ်လဲၣ်ဂ့ၤဒီး အခီပညီန့ၣ် ပကဘၣ်လဲၤတုၤအိၣ်ကစၢၢ်ကလိ ပီၣ်လဲၣ်ပီၣ်တြီၤထံကျိထံကွာ် တၢ်ဖှီၣ်တၢ်ယာ် တၢ်ဃံးတၢ်စ့ၤအလီၢ် တၢ်ဆူးတၢ်ဆါအလီၢ် တၢ်ဃ့ၢ်မှံဟးဖျိးအလီၢ်ဆၢန့ၣ်န့ၣ် အဝဲဆၢန့ၣ်လိၣ်ဘၣ်ဝဲဒၣ်လၢ ပကလဲၤတုၤအိၣ်တၢ်သ့ၣ်တဖၣ်အလီၢ်အံၤ လၢတၢ်မၤဂ့ၤမၤဘျုးအဂီၢ်အံၤန့ၣ်လီၤ. ဒီးတၢ်မၤလိဃုမံၤတမံၤအံၤန့ၣ်န့ၣ် မ့ၢ်ဒၣ် တၢ်ဆၢကတီၢ်လၢ အခီပညီန့ၣ်န့ၣ် ပမၤပှဲၤက့ၤအီၤတသ့ an irreplaceable moment, an irreplaceable အခီပညီ တၢ်လၢအလိၣ်ဆၢန့ၣ် လိၣ်အဆၢကတီၢ်ခဲအံၤလီၤ. ဘၣ်သ့ၣ်သ့ၣ်ဆူမဲာ်ညါန့ၣ် တမ့ၢ်ကလိၣ်လၢၤ, အဆၢကတီၢ်ခဲအံၤလိၣ်ဘၣ်အခဲအံၤန့ၣ် နမ့ၢ်တမၤစၢၤအဃိသတး တၢ်ဆၢကတီၢ်ဝဲန့ၣ် လဲၤပူၤကွံာ်လၢနဂီၢ်လီၤ. အဃိသတးန့ၣ်ဒီး ဖဲအလိၣ်ဘၣ်တၢ်ဆၢကတီၢ် ဒ်နသးအိၣ်အသိး အိးထီၣ်အသးအသိး နအဲၣ်ဒိးမၤဂ့ၤမၤဘျုးတၢ်အဆၢကတီၢ် အဝဲနမ့ၢ်ကွၢ်ကပာ်ကွံာ်တၢ်ဆၢကတီၢ်ဝဲအံၤအဃိသတးန့ၣ်ဒီး နလဲၤပူၤကွံာ်အီၤတသ့လၢၤဘၣ်. အခီပညီလၢညါခီပှၤဘၣ်ကီဘၣ်ခဲ အခ့ခါဆၢကတီၢ်ဒီး လၢအခီပညီန့ၣ် တၢ်အိၣ်ဖှိၣ်သုးလီၢ်သုးကျဲလၢဝ့ၢ်ခိၣ်ပျီပူၤဘၣ် အဝဲန့ၣ် အဆၢကတီၢ်ဝဲန့ၣ်လီၤ. ပဘၣ်လဲၤခူၣ်န့ၢ် တၢ်အိၣ်ဖှိၣ်တဖုထံပူၤ အဆၢကတီၢ်ဝဲန့ၣ်လီၤ. ပလဲၤခူၣ်ဒၣ်တန့ၢ် အဆၢကတီၢ်ဝဲန့ၣ် နမၤပှဲၤက့ၤအီၤလၢတၢ်ဂၤတန့ၢ်လၢၤ. အခီပညီန့ၣ်န့ၣ် ဖဲမဲာ်ထံမဲာ်နိအဆၢကတီၢ် လၢနလဲၤမၤမုာ်က့ၤပှၤဂၤအသး, ဖဲတၢ်သံတၢ်ပှၢ်အဆၢကတီၢ် နလဲၤဆိးသီ, ယသ့ၣ်နီၣ်ထီၣ် နလဲၤဆိးသီတဘျီ, တၢ်ဆၢကတီၢ်န့ၣ် နတမၤန့ၢ်က့ၤအီၤလၢၤ, ဒီးဟံၣ်ဖိဃီဖိန့ၣ်တဲဒၣ် ယသးတသးပ့ၤနီၣ်ဧၢ, တၢ်ဆၢကတီၢ်ဝဲလၢပလဲၤအိၣ်လၢတၢ်ဘၣ်မိၣ်ဘၣ်မးအဆၢကတီၢ်နီၤ, တၢ်ဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲအခါ ပလဲၤမၤမုာ်လိာ်သကိးပသး, တၢ်ဆၢကတီၢ်ဝဲန့ၣ်န့ၣ် တၢ်ပှ့ၤက့ၤအီၤတန့ၢ်, နလဲၤမၤပှဲၤက့ၤအီၤလၢတၢ်ဂၤတ ဖဲနကဘၣ်ကတိၤက့ၤတၢ်သူၣ်ခုသး, တၢ်မၤမုာ်ထီၣ်က့ၤအသး, တၢ်ဟ့ၣ်ဂံၢ်ဟ့ၣ်ဘါက့ၤ နမ့ၢ်တကတိၤဘၣ်အဃိသတးန့ၣ်န့ၣ်ဒီး ဖဲနကဘၣ်ဟ့ၣ်ထီၣ်တၢ်ဟ့ၣ်အဂ့ၤကတၢၢ်အဝဲန့ၣ် နမ့ၢ်တမၤအဃိသတး လၢခံတဘျီန့ၣ် တၢ်ဆၢကတီၢ်တဟဲတုၤအိၣ်လၢနဂီၢ်လၢၤဘၣ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိဝဲဒၣ်မ့ၢ်ဒၣ် ပကဘၣ်အိးထီၣ်ပသး ပကဘၣ်အိးထီၣ်ပသး, အဝဲဒၣ်ဒီးပှၤကွဲးတၢ်န့ၣ် တဲဒၣ်လၢတၢ်သူၣ်အိၣ်သးအိၣ်အါအါကလဲာ်အဂီၢ်လီၤ. ပဘၣ်အိးထီၣ်ပသးလၢပကထံၣ်န့ၢ် ယွၤတၢ်ဆိၣ်ဂ့ၤအါအါ, ပကအိးထီၣ်ပသးလၢပကမၤစၢၤတၢ်အါအါ, ပကအိးထီၣ်ပသးလၢပကထံၣ်ဘၣ်ယွၤအတၢ်လီၤလးအါအါ, တၢ်ဃူတၢ်ဖိး တၢ်မုာ်တၢ်ခုၣ်န့ၣ် ပဘၣ်အိးထီၣ်ပသးလၢပကထံၣ်ဘၣ်က့ၤလီၤ. အဃိသတး ပကးတံာ်ဃာ်ပသး လၢတၢ်သ့ၣ်တဖၣ် ပဘၣ်ကီဘၣ်ခဲ ဘၣ်နၤဘၣ် နအိးထီၣ်နသးစၢ်န့ၣ် နကထံၣ်ဧါ, နကထံၣ်ဧါ, နတထံၣ်ဘၣ်ဆၣ်က့န့ၣ်ဒီး ကစၢ်ယွၤကမၤတၢ်လၢအဆၢကတီၢ်ဒၣ်ဝဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ထံကီၢ်တဘ့ၣ်အတၢ်မုာ်တၢ်ခုၣ်အဂီၢ် ပအိးထီၣ်ပသး ဒီးပဘါထုကဖၣ်တၢ် လၢဖိသၣ်အခ့အခါဆၢကတီၢ် ဒီးတုၤမုၢ်မဆါတနံၤ ပအိးထီၣ်ပသးလီၤ. ကစၢ်ယွၤကမၤတၢ်လၢအဆၢကတီၢ်ဒၣ်ဝဲလီၤ. လၢတၢ်မၤဂ့ၤမၤစၢၤလိာ်သကိးသး, တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသး, တၢ်ထံၣ်ဘၣ်ယွၤအစုတၢ်မၤလီၤလး, တၢ်လဲၤခီဖျိ တၢ်ကီတၢ်ခဲသ့ၣ်တဖၣ်အပူၤဒီး ပအိးထီၣ်ပသးလၢ ပဖိပလံၤသ့ၣ်တဖၣ်အံၤန့ၣ် မ့ၢ်မၤလိမၤတၢ် တၢ်ကီတၢ်ခဲဘၣ်ဆၣ်က့န့ၣ် ကဒိးန့ၢ်ဘၣ်တၢ်ကူၣ်သ့လီၤ. ပအိးထီၣ်ပသးဒ်န့ၣ်ဒီး ပအိၣ်မူဒၣ် ဒ်သိးကစၢ်ယွၤဆှၢပှၤအသိးဒီး ကစၢ်ဧၢ ဆိၣ်ဂ့ၤက့ၤပှၤ လၢပကအိးထီၣ်ပသးလၢတၢ်နာ်ကစၢ်ယွၤ တၢ်မၤစၢၤမၤဂ့ၤတၢ် လၢပှၤလၢပခိၣ်ပဃၢၤအါကလဲာ်သ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.